ဟါလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး တဘျီကဒီး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံနီၤ, အိၣ်ဒီးတၢ်ကစီၣ်ဘၣ်ဃးထံရူၢ်ကီၢ်သဲးတခါနီၤ, တၢ်ဂ့ၢ်တခါအံၤန့ၣ် အကွဲးလီၤဝဲဒၣ်ဖဲမနၤကၢၢ်ယ့ၢ်လီၤနီၤ, တၢ်ကစီၣ်လၢ မနၤကၢၢ် ဘၣ်ဃးလၢတၢ်ကစီၣ်သန့လၢမၤတံၤဆိ ဒီးတၢ်တခါအံၤန့ၣ် အလီၤဆိကမိၣ်ယံၤဒီပုၢ်ဝဲၢ်နီၤ, ပှၤကိးဂၤဒဲးန့ၣ် တယာ်ဝဲတဘၣ်ဘၣ်. ဘၣ်ဆၣ်သနာ်က့န့ၣ် သရၣ်ဖးဒိၣ်တဂၤ စံးဝဲဒၣ်လၢအမ့ၢ်ဝဲဒၣ် ဖါတံၢ်ထၣ်စံၣ် ၶံနဝါ အ game ပာ်လီၤဃာ်ဝဲဒၣ် အတၢ်တိာ်ကျဲၤလၢပာ်လီၤဃာ်ဝဲဒၣ် ဒီးကဘၣ်မၤဝဲဒ်အံၤလီၤ. မ့ၢ်တမၤဝဲဒ်အံၤဘၣ်န့ၣ် အဝဲဒၣ်ဖုၣ်ထါဖါတံၢ်န့ၣ် အိၣ်တသ့ဘၣ်. ဒီးဘၣ်မတၤဒ်လဲၣ် ပှၤလၢ ဖဲစးထီၣ်ဖဲဟးက့ၤန့ၣ် ပှၤဂုာ် ပှၤဃုအတၢ်ကမၣ်လဲၤကိးလီၤနီၤ, လၢအအိၣ်တၢ်ဆါဟံၣ်အတအိၣ်ဘၣ် ပှၤဂဲၤလဲၤကိး အနီၢ်ကီၢ်ကၢ်ဒုးတအိၣ်ဘၣ်ဝဲနီတသီဘၣ်နီၤ, တၢ်မ့ၢ်တၢ်တီဒုး သနာ်က့ တၢ်အုၣ်သး လီၤတံၢ်လီၤဆဲးလၢပှၤဃုသ့ၣ်ညါဝဲဒၣ်ဒီး ပတဲဘၣ်နာ်က့သ့ၣ်ဂ့ၤ ပှၤလၢကအုၣ်သးလီၤတံၢ်လီၤဆဲးန့ၣ်တအိၣ်ဘၣ်. ပှၤလၢကအုၣ်သးလီၤတံၢ်လီၤဆဲးသ့ၣ်တဖၣ်န့ၣ်တၢ် အဝဲဒၣ်ဒိးန့ၢ်ဃုတၢ်ဘျုးတၢ်ဖှိၣ်အသးနီၤ. အဝဲဒၣ်သရၣ်ဖးဒိၣ်တဂၤတဲဝဲဒၣ် မ့ၢ်ဝဲဒၣ်ဖါတံၢ်ထၣ်စံၣ် အတၢ်ပ့ၢ်တၢ်ဆှါ ကၠီၣ်တဲၣ်သူဝဲဒၣ် ဆၣ်ဆလး ဆၣ်ဆလး မ့ၢ်ဝဲတၢ်ပ့ၢ်တၢ်ဆှါလၢ အအိၣ်လၢဝဲဒၣ်လၢအတၢ်လဲၤခီဖျိဒီးအခိၣ်နူာ်ပူၤလၢကဘၣ်ကဲထီၣ်ဝဲအသးဒ်အံၤန့ၣ်လီၤ. ပကတဲမးလၢတၢ်ကစီၣ်ခိၣ်တီဒုး ပကတဲမးဒ်အံၤနီၤ ထၣ်စံၣ် ဒုးအိၣ်ထီၣ်တၢ်ဒုးသၢကပၤ, ထၣ်စံၣ်မၤတၢ်ဒုးသၢကပၤ, ပကတဲမးဒ်န့ၣ်, ဒီးမ့ၢ်ဝဲဒၣ်ကျဲဟးထီၣ်လၢအနီၢ်ကစၢ်အဂီၢ်ဒီးလၢ ပဒိၣ်ခါလၢပၢတၢ်လၢဖုၣ်ထါအဂီၢ်စ့ၢ်ကီးန့ၣ်လီၤ. မ့မ့ၢ်ဒ်န့ၣ် ကဲက့ၤကွၢ်ကွၢ်အတၢ် အ background တစဲးဖိနီၤ, တၢ်ဂ့ၢ်တၢ်ကျိၤတစဲးဖိ, ပှၤလၢအအဲၣ်ဒိးမၤဟးဂီၤန့ၣ် အိၣ်ဒၣ်တၢ်အဲၣ်ဒိးဖျိးကွံာ်အီၤ, ဒီးတထံၣ်ဃုာ်လၢ အဝဲကဟးက့ၤဒီး ပတဲယလဲၣ် အတၢ်သ့တၢ်ဘၣ် အတၢ်ဖျါစဲစဲဖျါဖျါန့ၣ် ကလဲၤလၢပှၤကၢ်ဃၢၤမဲာ်ညါဘၣ်. ပှၤလၢအအိၣ်ဒီးတၢ်စိတၢ်ကမီၤလၢအဖီၣ်ဝဲဒၣ် သုးမုၢ်ဒိၣ် ပကတဲမး ခိၣ်နၢ် သုးခိၣ်သုးနၢ်လၢအဖးဒိၣ်လၢအဂံၢ်စဲၤလိာ်သးဖးယံၤဖးယီၤသ့ၣ်တဖၣ်န့ၣ် အဝဲဒၣ်န့ၣ် အိၣ်ဒီးတၢ်တိာ်ကျဲၤလၢကဘၣ် ပတဲကဘၣ် ဃုန့ၢ်ဝဲဒၣ်အလီၢ်ဒီးကဘၣ်ထၢလီၤဝဲဒၣ်လၢအတၢ်တပီၢ်အဒၢပူၤလီၤ. ဘၣ်ဆၣ်သနာ်က့ ထၣ်စံၣ် ၶံနဝါ မ့ၢ်ပှၤလၢအပှဲၤဒီးတၢ်ကူၣ်ဘၣ်ကူၣ်သ့ဒီး အအိၣ်ဒီး ပတဲယလဲၣ် တၢ်လဲၤခီဖျိတၢ်ပ့ၢ်တၢ်ဆှါကျဲဟးထီၣ်သ့ၣ်တဖၣ်လၢအဂီၢ်စ့ၢ်ကီးန့ၣ်လီၤ. တၢ်မၤန့ၣ် အဝဲမၤဝဲဒ်လဲၣ်နီၤ, ဆၢကတီၢ်ဘၣ်ဝဲဒၣ်နီၤ ပှၤဂဲၤလဲၤကိးလီၤ လၢတၢ်ကစီၣ်သန့ ပှၤကဲအီၤ ပှၤလၢအအိၣ်တခီပၤဒီးဒူၣ်န့ၣ် တဲဝဲဒၣ် ဘၣ်မတၤဒ်လဲၣ်လၢသ့ၣ်ညါဝဲဒၣ်လၢ တၢ်ကဟံးန့ၢ်အဂ့ၢ်အကျိၤဒီး စံၣ်ညီၣ်ကွီၢ်န့ၣ် ကဆၢတဲာ်ဒီးကပဲာ်ထံနီၤဖးဝဲ တၢ်ဂ့ၢ်တၢ်ကျိၤလၢပှၤတၢၣ်အီၤဒီးဖုၣ်ထါဖါတံၢ်န့ၣ် အဝဲသ့ၣ်ညါဝဲအဃိသတးန့ၣ် အဝဲလဲၤပာ်ဖျါထီၣ်အသးလၢအူဒီနီၤ, လၢကီၢ်ရ့ၣ်အူဒီ မၤစၢၤဝဲဒၣ်ပှၤလၢ အကလီၤလၢ အဝဲဒၣ်အမံၤအခၢၣ်စးမး, အဃိသတးန့ၣ် မ့ၢ်ဒ်သိးလၢပှၤကထံၣ်ဒၣ်ဝဲကမျၢၢ်ဖိသ့ၣ်တဖၣ်န့ၣ် တူၢ်လိာ်ခီၣ်ဆၢအါအါဂီၢ်ဂီၢ်, အဝဲဒၣ်န့ၣ် တဲဝဲဒ်န့ၣ် နီၢ်ကီၢ်ခီဒုး စံၣ်ညီၣ်ကွီၢ်ခီတလဲဝဲတၢ်ဆၢကတီၢ် တၢ်တသ့ၣ်ညါဝဲဒံးဘၣ်. တၢ်နီၢ်ကီၢ်ခီသရၣ်ဖးဒိၣ်တဂၤပာ်ဖျါထီၣ်ဝဲဒၣ်န့ၣ် ဖါတံၢ်ထၣ်စံၣ်န့ၣ် သ့ၣ်ညါဝဲဃဲဃဲလံ. အဝဲမ့ၢ်ဝဲဒၣ်ပှၤလၢအကဟူးထီၣ်တဲဆါအီၤသ့ၣ်တဖၣ်န့ၣ် ကအိၣ်ဒၣ်ဝဲလၢအ game အပူၤ, မ့မ့ၢ်ဒၣ်လၢ နထီၣ် crown တၢ်ဒ်လဲၣ်န့ၣ် နီၢ်ပၤမုၣ်အကသ့ၣ်ဧါ အဝဲဒၣ်ပာ်လီၤပာ်စၢၤဝဲဒၣ်ဝံၤလံ. ဒီးသရၣ်ဖးဒိၣ် ผู้ช่วยศาสตราจารย์ ดอกเตอร์ โอฬาร ถิ่นบางเตียว အဝဲဒၣ်န့ၣ် မ့ၢ်သရၣ်ဖးဒိၣ်သိၣ်လိဘၣ်ဃးတၢ်ပၢတၢ်ပြး ဒီးတၢ်စံၣ်စိၤတဲစိၤ လၢဃုာ်ဒီးထံကီၢ်အတၢ်ဘျၢ လၢ အဘူရဖါအ university အဝဲဒၣ်ပာ်ဖျါထီၣ်ဝဲဒၣ် ဖါတံၢ်ထၣ်စံၣ် အတၢ်ပ့ၢ်တၢ်ဆှါသ့ၣ်တဖၣ် ဒီးအတၢ်ဖျ့ကဒါက့ၤ game ဒ်သိးလၢသုတဘၣ်တၢ်မၤနၢၤအီၣ်ဃီၣ်ဒီးသုတဘၣ်တၢ်ဆၢတဲာ်ဝဲဒၣ် ဖုၣ်ထါဖါတံၢ်တဂ့ၤ. အဝဲဒၣ်စံးဝဲဒၣ်ဒ်န့ၣ် ဒီးစံးကဒီးဝဲဒၣ်တၢ်ဟးက့ၤတဘျီညါအံၤ မ့ၢ်ဒ်သိးလၢကဟးက့ၤ ကဲဝဲဒၣ် president လၢကီၢ်ကၠီၣ်တဲၣ်တဘျီကဒီး နကွၢ်ကွၢ်ဒုး အဝဲဒၣ်တီၣ်ထီၣ်ဝဲဒၣ်လၢအပူၤကွံာ် เศรษฐา ทวีสิน ဝံၤဟးက့ၤတီၣ်ထီၣ်ဝဲဒၣ်အဖိမုၣ်, တၢ်အနီၢ်ကီၢ်န့ၣ် တမ့ၢ်တၢ်တုၤလၢတၢ်ဆၢကတီၢ်လၢအဂီၢ်ဒံးဘၣ်. အဝဲဘၣ်ကွၢ်ပှၤလၢအဆီၣ်ထွဲအီၤလၢညါလၢဆ့ကၤဂီၤဖှဲးလၢ ဂီၤဒီထံဒီကီၢ်န့ၣ်, ဘၣ်မနုၤလဲၣ် သ့ၣ်ညါဝဲဒၣ်တၢ်လီၤပြံလီၤပြါလီၤမုၢ်လီၤဖးလၢဃုာ်ဒီးပှၤလၢအအိၣ်လၢအခီၣ်ထံးသ့ၣ်တဖၣ်န့ၣ် စံၣ်ဖးဒီးထီဒါက့ၤအီၤဒီးအိၣ် လီၤဆီဒၣ်ထံဖိကီၢ်ဖိန့ၣ် ကထုးက့ၤလၢ ကဟးက့ၤထံၣ်ဃုာ်တၢ်ဒီးကဆီၣ်ထွဲဝဲဒၣ် ထၣ်စံးဒီး พรรคเพื่อไทย န့ၣ် ကဘၣ်မၤဝဲဒ်လဲၣ်, ဒီးကဘၣ်တရၢးကွၢ်ဝဲဒ် မ့ၢ်ဆၢကတီၢ်ခါအံၤဘၣ်လံဧါ, အဃိသတးန့ၣ် အဝဲပျဲလီၤဆိဝဲအခၢၣ်စးဒီးပျဲလီၤဆိဝဲအဖိမုၣ်လၢအအဲၣ်ဝဲဒိၣ်ကတၢၢ်တဂၤဒီး မ့ၢ်ပှၤလၢအဟ့ၣ်ကူၣ်ဟ့ၣ်ဖး control ဝဲဒၣ်အတၢ်စံးတၢ်ကတိၤဒီးအတၢ်ပာ်ဖျါအတၢ်ဟူးတၢ်ဂဲၤခဲလၢာ်ခဲဆ့န့ၣ်လီၤ. ဒီးဂ့ၤ ပှၤတဲဆါအီၤတအိၣ်ဒီး တဲဆါနာ်က့တစဲးတမှဲၤဒၣ် အတၢ်ဖျါထီၣ်လၢထံကီၢ်ဂၤမဲာ်ညါလၢတၢ်လဲၤအိၣ်ဖှိၣ်တဘျီလၢ်လၢ်န့ၣ် မ့ၢ်တၢ်လၢ အဘၣ်စ့ၢ်ကီးပှၤသူၣ်ပှၤသး အဝဲဒၣ်န့ၣ် မ့ၢ်ပၢ်တဂၤလၢအအိၣ်ဒီးတၢ်ရဲၣ်ပာ်ကျဲၤပာ် တဲတဲအနီၢ်ကစၢ်အဲၣ်ဒိးဟးက့ၤ ဂုာ်က့ၤအနီၢ်ကစၢ်မံၤတဘျီ လီၤဆီဒၣ်တၢ်တၢ်လဲၤဝဲဒၣ်လၢ อุดรธานี န့ၣ်နီၤ လဲၤမၤစၢၤဝဲဒၣ်ပှၤလၢအလီၤဝဲဒၣ် ပကိးမးလၢ president လၢ တၢ်ဂုၤထီၣ်ကသီထီၣ်ကပၤလၢ อุดร န့ၣ် အဝဲဒၣ်န့ၣ် မ့ၢ်ဝဲဒၣ်ဆ့ကၤဂီၤဒီတကီၢ်ရ့ၣ်ညါ လၢအပူၤကွံာ်နီၤ, ဒီးတၢ်လီၤပြံလီၤပြါအိၣ်အဃိန့ၣ် အဝဲလဲၤဂဲၤဆၢထၢၣ်တဲဒၣ်ယဟးက့ၤလံ ယဟးက့ၤလံနီၤ, ဒီးကတိၤတၢ်တဘျုးမံၤဒီးဖဲန့ၣ် ဒုးဆူၣ်ထီၣ်က့ၤဝဲပှၤ လၢအဆီၣ်ထွဲဝဲ เพื่อไทย ဖါတံၢ်သ့ၣ်တဖၣ်န့ၣ် ဒီထံဒီကီၢ်ယၤတထံၣ်ညါ ဂံၢ်ဟးက့ၤဆူၣ်ထီၣ်ကဒီးလံ. ဒီးတကးဒံးဘၣ်အမဲာ်ညါန့ၣ် အဝဲဒၣ် သရၣ်ဖးဒိၣ် Doctor အိုလာန့ၣ် စံးဝဲဒၣ်နီၤ မ့ၢ်ဝဲ game တခါလၢအဝဲလဲၤထီၣ်ဝဲဒၣ်လၢ stage ဖးဒိၣ်ခိၣ်ဒီးကတိၤဆါဝဲဒၣ် တဲဆါဝဲဒၣ် พรรคประชาชน တဲဆါဝဲဒၣ် ธนาธร က့ၤ တဲဆါ พิธา က့ၤ ဒီး တဲဆါဝဲဒၣ် People's Party န့ၣ် မ့ၢ်ဒ်သိးလၢ People's Party န့ၣ် ကဂဲၤဆၢထၢၣ်ဒီး ကတိၤကဒါက့ၤအီၤ ဒီးခဲအံၤန့ၣ် နကွၢ်မးနီၤ ပှၤအဲၣ်ဒိးလၢအဝဲက debate ဝဲဒၣ်ဒီး ธนาธร အသ့ พิธา အသ့ ပှၤတဖၣ်န့ၣ် ဘူၣ်အီၤလံလၢဃုာ်ဒီး สส ไอติม ဘၣ်ဆၣ်သနာ်က့ အဝဲဒၣ်န့ၣ် တပာ်ဖျါထီၣ်သးဘၣ် ဘူးအတဘူးအအၢၣ်လီၤတအၢၣ်လီၤဝဲဘၣ် မ့ၢ်ပှၤ မ့ၢ်လၢ People's Party သ့ၣ်တဖၣ်န့ၣ် ကတီၤသးတဘျုးဂၤညါလၢ က debate ဒီး ทักษิณ တခီတဂၤ လၢထံဖိကီၢ်ဖိအမဲာ်ညါ ဘၣ်ဆၣ်သနာ်က့ အဝဲန့ၣ် တသီၣ်တသဲဘၣ် တဲဆါပှၤကညီဝံၤဘျီ ခိးကနၣ်က့ၤဝဲတၢ်သီၣ်မၤသးဒ်လဲၣ်. ယက report က့ၤလၢဖုၣ်ဖုၣ်လီၤနီၤ ကွဲးဝဲဒၣ်တၢ်ဖးထီဖးယွဲၢ်လီၤ ပကမၤက့ၤလၢနၢ်ပၢၢ်သ့နီၤ. အခီပညီန့ၣ် အဝဲဒၣ်ကတိၤလီၤတၢ်လၢ stage အဖီခိၣ်န့ၣ် တဲဆါဝဲဒၣ် ပှၤသ့ၣ်တဖၣ်လၢအအိၣ်လၢ People พรรคประชาชน န့ၣ် စးထီၣ်လၢပှၤလီၢ်လံၤတုၤလၢပှၤအသီခဲခဲအံၤန့ၣ် လၢအဝဲဒၣ်ဃုထၢထီၣ်ဝဲ ဒီး အဲၣ်ဒိးကွဲးထီၣ်ထံကီၢ်တၢ်ဘျၢဆှၢထီၣ်ဝဲလၢအသီ တၢ်သ့ၣ်ညါဝဲ ပှၤကတဲကဒါက့ၤအီၤဒ်လဲၣ် ဒီးပှၤပုၢ်ကဒါက့ၤအီၤတၢ်ခဲလၢာ် အလိၣ်မတဂၤလီၤ. အလိၣ်ဖုၣ်ထါလၢတနုာ်ဃုတကနၣ်ဃုဘၣ် ထးခိၣ်ဃီဒုးတဲဘၣ်ဆၣ် တၢ်မၤဃီတမၤထွဲ ပှၤတဲကဒါဝဲန့ၣ်အဘၣ် ဒီး အတၢ်မုၢ်လၢ်တီပာ်န့ၣ် တကးဒံးဘၣ်နီၤ အဝဲဒၣ် ဘၣ်ယိၣ်တၢ်စ့ၢ်ကီးလၢ ภูมิใจไทย အ party န့ၣ် ဘၣ်မတၤလၢအ สว အနီၣ်ဂံၢ်အါ ဒီး ဒ်သိးလၢ တၢ်မ့ၢ်ထုးထူၣ်ဖျဲးအသး တၢ်ထုးထူၣ်ဖျဲးအသးဒီးအီၤသုတသ့တဂ့ၤ ဒီးတခါဒီးန့ၣ် တၢ်သုတဘၣ်ဖၠူးကွံာ်ဝဲဒၣ် ဖုၣ်ထါအ party တဂ့ၤ တၢ်စံၣ်ညီၣ်ဆၢတဲာ်အီၤတသ့ဘၣ် ဘၣ်မတၤဒ်လဲၣ် တုၤလၢ ဂဲၤဆၢထၢၣ်လံ အဝဲဒၣ် พรรคประชาชน ဂဲၤဆၢထၢၣ် ပကတဲမး ธนาธร ဂဲၤဆၢထၢၣ်ကတိၤတၢ် พิธา ဂဲၤဆၢထၢၣ်ကတိၤတၢ် รังสิมันต์ โรม ဂဲၤဆၢထၢၣ်ကတိၤတၢ် คุณพาริศ ဂဲၤဆၢထၢၣ် လၢဃုာ်ဒီး คุณเท้ง ပှၤတဒူၣ်န့ၣ် ဆီၣ်ဖးနံၣ်ကါ တဒူၣ်န့ၣ် ပှၤတဒူၣ်ပှၤစၢၤ ပှၤခ့ခါ ခိၣ်နၢ်လဲၤလဲၤလီၤ ဒီးအိၣ်ဒီးတၢ်နူၤပၢၢ်နၢ်ဘှါ ဂဲၤဆၢထၢၣ်ဝဲသ့ၣ် ကၠီးကဒါက့ၤဝဲ တပျ့ၤကဒါက့ၤဝဲ မ့ၢ်တဲလၢထါစံးခးဝဲဒၣ်ဒီးကျိချံတထံၣ်ခံထံၣ် အဝဲဒၣ်တပုာ်ကဒါက့ၤဝဲဒီး missile တဘျုးဖျၢၣ်. အဃိသတးန့ၣ် မ့ၢ်တၢ်တခါလၢ ထါစံးလိၣ်ဘၣ်ဝဲတၢ်ကမၤသးဒ်အံၤ, သရၣ်ဖးဒိၣ်တဂၤတဲဝဲဒၣ်, အဝဲပဲာ်ထံနီၤဖးထါစံးအတၢ်ကူၣ်ဒီးအကဲမလၢအလဲၤပိာ်ဝဲသ့ၣ်တဖၣ်န့ၣ်, အဝဲမ့ၢ်တၢ်လၢထါစံးအဲၣ်ဒိးဝဲဒၣ်လၢကကဲထီၣ်တၢ်ဝဲအံၤ, မ့ၢ်ဒ်သိးပှၤသုတဖျိးကွံာ်ဝဲဒၣ် ဖုထါအဖးတဂ့ၤ ဘၣ်မတၤဒ်လဲၣ် ဒ်သိးပှၤသုတဖျိးကွံာ်တဂ့ၤ. ပှၤဒွးဝဲဒၣ်အံၤ ယမ့ၢ်ထံၣ်ညါအံၤ အဝဲထံဖိကီၢ်ဖိသ့ၣ်တဖၣ်ဂဲၤဆၢထၢၣ်ဟ့ၣ်ညီတၢ်အရ့ဒိၣ်တၢ်ကစီၣ်သန့တခါအံၤဒီး တနီၤထံၣ်ဃုညီဒီး အ People's အ party ဟ့ၣ်ဂံၢ်ဟ့ၣ်ဘါဝဲတနီၤဒီး ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဖုထါ လၢလဲၤဂၢၢ်ဂၢၢ်ခီပှၤဖျိး ပှၤတဖျိးဘၣ် အိၣ်တုၤလၢကတၢၢ် လၢန့ၣ်တခီန့ၣ် ဂဲၤဆၢထၢၣ်နီၤ နတၢ်ကမၣ် နဘၣ်သးပဲလၢပှၤခိၣ်နီၤ တၢ်မ့ၢ်တၢ်တီမ့ၢ်တၢ်မနုၤလဲၣ်ကြၢး နသ့ၣ်ညါအဝဲဒၣ်အံၤမ့ၢ်ဝဲဒၣ် party ထါစံး ၶံနဝါ အတၢ်မုၢ်လၢ်လၢကကဲထီၣ်သးတၢ်ဂ့ၢ်ခါအံၤ တုၤလၢအကဲထီၣ်သးဝံၤဘျီန့ၣ် ပှၤဖျိးကွံာ်အဖးတဘူၣ်လၢၤဘၣ်. ဘၣ်မတၤဒ်လဲၣ်, ပှၤဒိၣ်စိဒိၣ်ကမီၤလၢအကူၣ်တရံးလီၤမၤဟးဂီၤထါစံးသ့ၣ်တဖၣ် လူၢ်အစိၤလၢအစံၣ်ဖျိးမ့ၢ်ဂ့ၤ ဒီးအိၣ်တ့ၢ်ဒံးလၢမုၢ်မဆါတနံၤညါလၢအံၤ ဒီးအဆီၣ်ထွဲဝဲဒၣ်ပှၤကၢ်ဃၢၤလၢကမၤဟးဂီၤထါစံးသ့ၣ်တဖၣ်န့ၣ် မၤဝဲတဘူၣ်လၢၤဘၣ်. အခီဖျိမ့ၢ်မၤဟးဂီၤလံ မၤဟးဂီၤဝဲဖုထါ party မတၤတဂၤကဒုးက့ၤတၢ်ဒီး People's အ party လဲၣ်. မ့ၢ်ဖျိးကွံာ်ဒီးမ့ၢ်မၤဟးဂီၤဝဲ ဖုထါအဖးန့ၣ် ဖးလၢအကထီဒါ အကကီၣ်တၤတၢ်အကတပြၢဒီး အဂံၢ်အဘါအခိၣ်နူာ်အပတီၢ်ကတုၤသိးဒီး พรรคประชาชน န့ၣ် မတၤတဂၤလၢတအိၣ်ဘၣ်. ဖုထါန့ၣ် အတူၢ်လိာ်ပှၤဒံး, အဟံးပတၢ်ဟ့ၣ်ကူၣ်ဒံး, အတူၢ်လိာ်ပတၢ်ရဲၣ်တၢ်ကျဲၤပတၢ်ပတံထီၣ်ဒံး, မ့မ့ၢ်လၢ พรรคประชาชน ခါန့ၣ် တမၤပတၢ်လ့တက့ၢ်လီၤ. သ့ၣ်ညါဝဲ ပှၤလီၢ်လံၤဖီဃးသ့ၣ်တဖၣ်န့ၣ်လီၤ. နၢ်ပၢၢ်ပှၤသ့ၣ်တဖၣ်အံၤ အဲၣ်ဒိးလဲၤတၢ်လိၤလိၤမၤတၢ်ဘျၢဘျၢလီၤ. တၢ်တဘၣ်ဘၣ်သ့ၣ်တဖၣ် အဝဲတထံၣ်ဃုဘၣ်. အတဟ့ၣ်တၢ်ခွဲးတၢ်ယာ်လၢပဂီၢ်နီတစဲးဘၣ် ပသ့ၣ်ညါ. အဝဲကမၤဝဲတၢ်ဒ်သိးလၢ အ นโยบาย အ policy န့ၣ်နီၤ, ကမၤဝဲကလဲၤဝဲလိၤလိၤတီတီဘျၢဘျၢဒ်သိးအအၢၣ်လီၤပှၤထံဖိကီၢ်ဖိန့ၣ်လီၤ. ပနာ်ဝဲမ့ၢ်မၤဒ်န့ၣ်, ဟဲ နဖျိးကွံာ် ထါစံးအဖး ဖုထါတန့ၢ်ဘၣ်. အိၣ်ဒံးတဖု, အိၣ်ထဲပှၤကူၣ်ဘၣ်ကူၣ်သ့လဲၤလဲၣ်လီၤ. အိၣ်ထဲပှၤလၢအအိၣ်ဒီးတၢ်ဂံၢ်တၢ်ဘါတၢ်သူၣ်ဆူၣ်သးဂဲၤလဲၤလဲၣ်လီၤ. မၤတဂ့ၤ, မၤတဂ့ၤ. အဃိသတးန့ၣ် မ့ၢ်တၢ်ကဲထီၣ်ဝဲ သူၣ်ထီၣ်ဝဲ ဒုၣ်ဒါတကးဒံးဘၣ်ဒီး ภูมิใจไทย တကပၤဒီး တၢ်ဒုးသၢခီ အဝဲဒၣ်န့ၣ် ဒုးပတုာ်ဝဲဒၣ် ภูมิใจไทย အတၢ်ဆိကမိၣ်လၢကထုးဖးသးဒီး ဖုထါ ဒုးပတုာ်ဝဲ ပတုာ်ဘူၣ်လၢၤဝဲလဲၣ်တၢ်န့ၣ်, ထုးဖးသးတဘူၣ်လၢၤဘၣ်တၢ်အံၤ, ပှၤခံဖုမ့ၢ်ထုးဖးသးဒီးဘျီ, တုၤလၢပှၤခံဖုဖီၣ်လီၤစုမ့ၢ်န့ၢ်ဘျီဒီး, ဝဲဒၣ်ဒီးပလီၤတဲာ်ကဒီးလၢတၢ်ချၢဒ်သိး พรรคพลังประชารัฐ လီၤ. အဃိန့ၣ် နေวิน စ့ၢ်ကီး ပတဲမး อนุทิน မ့ၢ်ဂ့ၤ နေวิน မ့ၢ်ဂ့ၤ, တထံၣ်ညါအခီၣ်ထံးဆိကမိၣ်ဝဲဒီး အဝဲအိၣ်ဒီးတၢ်တိာ်ကျဲၤမူနီၢ်က့ၤနီၤ. တၢ်န့ၣ် အဝဲပာ်ဖှိၣ်သး ထီထီၣ်ပဒိၣ်ဒ်သိးသိးလီၤ. သနာ်က့အိၣ်ဖှိၣ်သကိးတဘျီခံဘျီ ဟးထီၣ်လၢတၢ်ကစီၣ်န့ၣ် အတၢ်ဆိကမိၣ်တၢ်ထံၣ်တလိၤလိာ်သးပသံးဘၣ်, တလိၤလိာ်သးဘၣ်. သနာ်က့ တၢ်တဘျီညါအံၤ မ့ၢ်အဝဲဒၣ်လီၤဖျီၣ်ဝဲဒၣ်လၢ ဖါတံၢ် ทักษิณ ชินวัตร အတၢ်ဆီလီၤပာ်ဝဲဒၣ် ခ့တဒုတဒုတဒုန့ၣ် ကဘၣ်လဲၤဒ်လဲၣ်, ကဘၣ်ဒုးအီၣ်ဆိမတၤဒ်လဲၣ်, ဒီးကဘၣ်လဲၤတမဲာ်ဆိမတၤတဂၤလဲၣ်, ဒီး ဘီၣ်သိၣ်ဖးဒိၣ်တဒုလၢ အကအဲၣ်ဒိးဟဲ ပှီၢ်ပ့ၢ်ဟဲအီၣ်ကွံာ်ဖုထါန့ၣ် ပကဘၣ်မၤအီၤဒ်လဲၣ် ဒ်သိးလၢကလီၤကတၢၢ်ဖဲတၢ်ဘၢၣ်စၢၤ. သရၣ်ဖးဒိၣ်တဂၤတဲဝဲဒၣ် မ့ၢ်ပှၤလၢအဆှါအိၣ်ဒီးတၢ်ကူၣ်ဘၣ်ကူၣ်သ့ ထံၣ်ကၠိဆိတၢ်လၢတၢ်မဲာ်ညါတၢ်ကကဲထီၣ်အသး, ဒီး ပျံၤသကွီၤလၢအဘျးလီၤပာ်စၢၤဝဲဒၣ်ဒိၣ်န့ၣ် ပှၤဟဲယီၢ်လီၤဘၣ်ကိးဂၤဒဲးလီၤ တဲဝဲဒၣ်ဒ်န့ၣ်နီၤ. ဒီး အတၢ်မုၢ်လၢ်တီၢ်ပာ် တၢ်ကတီၤပာ်က့န့ၣ် အဂၤတမံၤန့ၣ် ဖုထါအ FC မ့ၢ်ဂ့ၤ, People's Party အ FC မ့ၢ်ဂ့ၤ, ကအိၣ်ဒၣ်ဝဲဒီးတၢ်ဃူတၢ်ဖိး န့ၣ်သ့ၣ်ဧါ, ယဲပှၤခံဖုဒီး အဝဲဂဲၤလိာ်သးနာ်က့ အတၢ်ထံၣ်လိၤလိာ်သး, ဘၣ်ဆၣ်ပှၤလၢကလူၤမၤသံ လူၤမၤလီၤမၢ်ကွံာ် ဖုထါဒီး People's အ party န့ၣ်, အ party န့ၣ် တမ့ၢ်ပှၤခံဖုမၤလိာ်သး နီၢ်ကီၢ်ပှၤခံဖုအတၢ်ထံၣ်န့ၣ် လိၣ်ပလိၣ်လိာ်သး လၢပှၤတဒူၣ်လၢဖုထါ party လဲၤဖီၣ်လီၤစုဒီးခီ, အဝဲတၢ်ကူၣ်ဟးဂီၤတခါန့ၣ် အိၣ်ဒံးဒၣ်တၢ် အဃိသတးန့ၣ် ပဒိၣ်ပှၢ်လၢအဘၣ်ဒိးတၢ်ဃုထၢထီၣ်အီၤဒီးကလဲၤကဲ ပၢတၢ်သ့ၣ်တဖၣ်န့ၣ် တၢ်စိတၢ်ကမီၤလၢကမၤဝဲန့ၣ် ပှဲၤပှဲၤတအိၣ်ဘၣ်. ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်လီၤပှီၤမံၤဒၣ်ဝဲသး အ FC ခံ FC န့ၣ် ကဒ်သိးတၢ်နၢ်ပၢၢ်ကအိၣ် ဘၣ်သ့ၣ်သ့ၣ်ခါဆူညါ တၢ်မၤသကိးတၢ် ကဲထီၣ်ဝဲသးသ့, ဒီးတၢ်လၢအရ့ဒိၣ်တမံၤန့ၣ် အဝဲကိးကဒါက့ၤအ power သ့ၣ်တဖၣ်လၢအဒိးန့ၢ်ဝဲအါအါဂီၢ်ဂီၢ်လၢကီၢ်ကၠီၣ်တဲၣ်ပူၤ ခါအံၤဟးက့ၤဒီဒူၣ်လံနီၤ. အ power သ့ၣ်တဖၣ်ဟးက့ၤ ပှၤထံၣ်တၢ်လၢအီၤ ဟးက့ၤလံဒီး ကျဲးစၢးဖျ့တၢ်ကီတၢ်ခဲသ့ၣ်တဖၣ် ထုးဖျါထီၣ်တၢ် ခါအံၤဒီးဆီၣ်ထွဲဝဲဒၣ်အဖိမုၣ်န့ၣ် ဒီးဟ့ၣ်ကူၣ်ဟ့ၣ်ဖးဝဲ ဒီးမ့ၢ်ပှၤတဂၤလၢအအိၣ်ဒီးတၢ်ပ့ၢ်တၢ်ဆှး သရၣ်ဖးဒိၣ်တဂၤစံးဝဲဒၣ် အတၢ်ပာ်လီၤဝဲဒၣ် game အတၢ်ဒုး game တခါအံၤ မ့ၢ်ကဲထီၣ်ပာ်ထီၣ်ဝဲလၢထီၣ်ပှဲၤထီၣ်န့ၣ် အဝဲဒၣ်န့ၣ် ကမ့ၢ်ဒံးဝဲဒၣ် president ခဲကီၢ်တဘျီန့ၣ် အဝဲဒၣ်ကမ့ၢ်ဝဲ ဘၣ်မနုၤလဲၣ် ကမ့ၢ်ဝဲန့ၣ် စံးဘၣ်တၢ်ကမၣ်န့ၣ် အိၣ်ဒံး, အိၣ်ဒံးလၢတၢတၢခံတခါန့ၣ် မ့ၢ်တၢ်တမ့ၢ်တၢ်အရ့ဒိၣ်ဘၣ်. မ့ၢ်ဒၣ်ပှၤပဲာ်ဝံပဲာ်နါအီၤ ဒီးပှၤဟ့ၣ်န့ၢ်ဆူၣ်အတၢ်ကမၣ် မုၢ်တနံၤလၢအဝဲဆှၢထံကီၢ်လဲၤထီၣ်လဲၤထီခီဖျိပူၤတၢ်ကီတၢ်ခဲဒီး ထံကီၢ်ကဃၢၤထံၣ်ဝဲကီၢ်ကၠီၣ်တဲၣ် မ့ၢ်ကီၢ်ကၠီၣ်တဲၣ်လၢ အအိၣ်ဒီး တၢ်ပညိၣ်ကွၢ်စိလၢ vision ဒီးတၢ်တိာ်ကျဲၤလၢအဂ့ၤ ပဟဲမၤသကိးတၢ်ဒီးအီၤသ့လီၤ. မ့ၢ်ဘၣ်ဒိးတၢ်တူၢ်လိာ်လၢကီၢ်အမဲရကၤမ့ၢ်ဂ့ၤ ထံကီၢ်လၢအမံၤဒိၣ်သၣ်တုၤလၢဟီၣ်ခိၣ်ဒီဘ့ၣ်န့ၣ် အဝဲအတၢ်ကမၣ်တခါန့ၣ် ဘၣ်တၢ်မၤလီၤမၢ်ကွံာ်အတၢ်ညီကၣ်ကံာ်လီၤ. ဒီးအဝဲဒၣ်န့ၣ် ကဒိးန့ၢ်က့ၤဒီးတၢ်စိတၢ်ကမီၤတဘျီလၢ အဝဲအိၣ်ဒီးတၢ်မုၢ်လၢ်တီပာ်လၢကဟးက့ၤဟံးန့ၢ် ကိးဂဲၤဆၢထၢၣ်ကဒါက့ၤ ထံဖိကီၢ်ဖိလၢအဟ့ၣ်အီၤ power သ့ၣ်တဖၣ် ကဂဲၤဆၢထၢၣ်က့ၤဝဲန့ၣ်လီၤ. အဝဲဒၣ်အံၤမ့ၢ်တၢ်တိာ်ကျဲၤတခါ ပကတဲမး အတၢ်ဆိကမိၣ်တၢ်ပာ်သူၣ်ပာ်သး ဒုးတဒ်သိး ဖံဖၢ အဖါတံၢ်အခိၣ်နၢ်သ့ၣ်တဖၣ်ဘၣ်. ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ် မ့ၢ်ပှၤစၢၤသွဲၣ်သီ လၢတၢ်ဒၢးက့ၣ်ဒၢးကူဒီးတၢ် လၢတဘၣ်ဘၣ်တမၤဘၣ်. မ့မ့ၢ်ထၣ်စံးတမၤဒ်န့ၣ်ဘၣ်. အိၣ်ဒီး မ့ၢ်ပူၤဖျဲးန့ၣ်ဘၣ်လံ မၤသ့လီၤ. တဘၣ်ဘၣ်ဒီးကဲထီၣ်ဘၣ်လီၤ. ဘၣ်ဆၣ်သနာ်က့ တၢ်ထံၣ်ဘၣ်ဃးလၢတၢ်ပၢတၢ်ပြးလၢဘၣ်ဃးလၢ democracy န့ၣ် ကြၢးလဲၤထီၣ်လဲၤထီဝဲခါအံၤန့ၣ် အတလဲၤထီၣ်ဒံးဘၣ်. အသ့ၣ်ညါဝဲတကံဒ်မၤဝဲတသ့ဘၣ်. အဃိသတးန့ၣ် မ့ၢ်တၢ်ဆၢကတီၢ်တခါလၢ အဝဲဒၣ် ကကိးကဒါက့ၤပှၤလၢအဆီၣ်ထွဲထီၣ်သ့ၣ်တဖၣ်ဒီး ကဂုၤထီၣ်ကသီထီၣ်က့ၤဝဲဒၣ်လၢကီၢ်ကၠီၣ်တဲၣ်ဒီတဘ့ၣ်ညါလၢကဟ့ၣ်ဂံၢ်ဟ့ၣ်ဘါအီၤခါဆူညါလၢ အဝဲကဟံးက့ၤအမံၤလၤသၣ်ကပီၤတဘျီဒီး အဝဲမ့ၢ်တၢ်ဂ့ၢ်တခါလၢသရၣ်ဖးဒိၣ် doctor တဂၤအတၢ်ကွၢ်ဝဲဒၣ်ဖျါဒီးကတိၤကွဲးဖျါထီၣ်ဝဲဒၣ်လၢတၢ်ကစီၣ်သန့ဒီး ပကွၢ်က့ၤလၢအတၢ်လဲၤတၢ်က့ၤအတၢ်စံးတၢ်ကတိၤသ့ၣ်တဖၣ် မ့ၢ်ဝဲဒၣ် ကွၢ်ဖျါထီၣ်က့ၤတုၤလၢသရၣ်ဖးဒိၣ်တဂၤပဲာ်ထံနီၤဖးဝဲဝံၤမးန့ၣ် အၢဒီးတၢ်မ့ၢ်ဒီး နီၢ်တကြၢးထီဒါ တကြၢးကတိၤဆါဝဲဒၣ် ထနထီနၤ people အပှၤသ့ၣ်တဖၣ်နီတဂၤဧၢ ဘၣ်မတၤဒုးလဲၤမၤဝဲလီၤ. သ့ၣ်ညါဝဲတဘၣ်ဘၣ် ကကဲထီၣ်တၢ် အ့န့ ကကဲထီၣ်တၢ်တဲကဒါက့ၤအီၤဆါဆါဘျါဘျါ အမၤဝဲအဃိအိၣ်ဒီး တၢ်မုၢ်လၢ်တီပာ်လၢ အတၢ်ရဲၣ်တၢ်ကျဲၤန့ၣ် ကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဝဲမ့ၢ်တၢ် report စ့ပၠးက့ၤ ဖုကီၢ်ဖိမး နီၢ်ကီၢ်ကၠါဒုး ဖးထီဖးယွဲၢ်လီၤ တဲတကဲလၢၤယဲၢ်ဘၣ်. နာ်က့ၤပမ့ၢ်သ့ၣ်ညါတမီၢ်အံၤ အဝဲအတၢ်မုၢ်လၢ်တီပာ် လၢတၢ်ဟံးက့ၤမံၤလၤသၣ်ကပီၤလၢ ထံကီၢ်အခိၣ်နၢ်တဂၤ ဒီးအတၢ်မၤသူၣ်သၣ်သ့ၣ်တဖၣ်န့ၣ် ကဘၣ်ဖျါဝဲကြၢးကလါမးန့ၣ် ပှၤကိးကပၤဒဲးတူၢ်လိာ်သ့. တုၤလၢပှၤကိးကပၤဒဲးတူၢ်လိာ်ဒီးဟ့ၣ်ဂံၢ်ဘါအီၤတဘျီဃီန့ၣ် ပှၤလၢကအဲၣ်ဒိးကျဲးစၢးမၤဟးဂီၤတဒူၣ်န့ၣ် ဟူးထီၣ်ဝဲဒၣ်သုတဘူၣ်လၢၤတဂ့ၤန့ၣ်လီၤ. တၢ်ဘျုးဒိၣ်မးလီၤ. မ့ၢ်ဒၣ်တၢ်ကစီၣ်ဒီး တၢ်ပဲာ်ထံနီၤဖးပိာ်ထွဲက့ၤ တၢ်ကစီၣ်သန့ခံ, စံးဘျုးဒီပုၢ်ဝဲၢ်ကိးဂၤဒဲးလၢဟ့ၣ်ဂံၢ်ဘါဒီး ပတဲဒ်လဲၣ် ကွၢ်တၢ်ကစီၣ်သ့ၣ်တဖၣ် like မ့ၢ်ဂ့ၤ share မ့ၢ်ဂ့ၤ စံးဘျုးသု အဒိၣ်အါတလၢတကၠီဘၣ်. တနီၤနီၤဒီးကကွၢ်ဝဲကဲ, တနီၤနီၤကွၢ်တကဲဘၣ်. ဘၣ်မနုၤလဲၣ် ပှၤတဂၤကတိၤတၢ်ဒီးမ့ၢ်အယံာ်လံနီၤ, ဘၣ်ဃးအါမးလၢထံရူၢ်ကီၢ်သဲး, တၢ်ယဲဒၣ်ယဖးတၢ်ကစီၣ်လၢထံရူၢ်ကီၢ်သဲးန့ၣ် မုာ်ဒီးကလဲၤဝဲဒၣ်အသးဒ်အံၤ, မ့ၢ်ကနၣ်ထံထံဒီး ကသ့ၣ်ညါအါထီၣ်ကီၢ်ကၠီၣ်တဲၣ်အထံရူၢ်ကီၢ်သဲးအတၢ်အိၣ်သးဒီး ထံကီၢ်အတၢ်ဟူးတၢ်ဂဲၤလၢကါဃၢၤသ့ၣ်တဖၣ်အတၢ်ပဲာ်ထံနီၤဖး တအါတစှၤဒ်တၢ်သ့တၢ်လၢ်လၢအအိၣ်ဒီးယၤအသိးန့ၣ်လီၤ. ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.